လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ် Trans Border News အတၢ်ကွဲးတခါ, အဝဲလဲၤသံကွၢ်ဝဲဒၣ်သုးခိၣ်ကျၢၢ်ဘီကၠီၤနီၤ, နီၤဖးလီၤဝဲဒၣ်တၢ် interview တဘျီညါန့ၣ် ခံခါ, ပကစးထီၣ်ဆိပာ်စၢၤလၢတိခိၣ်တခါ ထီတစဲးဖိဝံသးစူၤလီၤ. တၢ်ဂီၤမူတကုာ်အံၤ ဘၣ်တဘၣ်ကထီတုၤလၢတခီနၣ်ရံၣ်သ့ၣ်သ့, အဃိသတးဒီးဝံသးစူၤနီၤ, ကွၢ်သကိးတုၤလၢအကတၢၢ်တက့ၢ်. ကဲ, တၢ်ကွဲးတခါန့ၣ် ဒီးကီၢ်န့ၣ် ကွဲးဝဲဒၣ်လၢလါထီၣ် 2 သီလံနီၤ, အဝဲလဲၤ interview ဝဲဒၣ်န့ၣ်, အဃိသတးန့ၣ် ကွဲးဝဲဒၣ် တၢ်ကွဲးခိၣ်တီဒ်အံၤ လၢယိၤကျိာ်တဲဝဲဒၣ် ก่อนศึกใหญ่ ทหารพม่ารบกะเหรี่ยง อ่านมุมมองของแม่ทัพใหญ่ KNU พลเอก บอจอแฮ ตอนที่ 1 တဲဝဲဒၣ်လၢတချုးလၢ တၢ်ဒုးဖးဒိၣ်ကဲထီၣ်လၢပယီၤဒီးကညီသုးအဘၢၣ်စၢၤဘၣ်န့ၣ် ပကလဲၤကွၢ်သကိး သုးခိၣ်ကျၢၢ်ဘီကၠီၤဟဲအတၢ်ထံၣ်န့ၣ်တက့ၢ်. တၢ်ဂီၤမူအကုၢ်တၢ ကွဲးလီၤဝဲဒၣ်ဖဲ 2022 2021 န့ၣ်လီၤ. ဒီးကွဲးကဒီးဝဲဒၣ်တၢ်ဒုးလၢအကဲထီၣ်လၢအပူၤကွံာ် လၢပယီၤသုးဒီးကညီသုးသ့ၣ်တဖၣ်အဘၢၣ်စၢၤဖဲ ဃိၣ်လီၤကျိနံၤန့ၣ် စးထီၣ်လၢလါမၤရှး လါအ့ဖြ့ၣ် လါမ့ၤ, အဃိသတးဒီးတၢ်ဒုးဘျီဝဲန့ၣ် တဲဝဲဒၣ်ပှၤအါဒံအါဂၤကွၢ်ဃီၤဝဲဒၣ်တၢ်ဆူသုးခိၣ်ကျၢၢ်ဘီကၠီၤဟဲအအိၣ် ဒ်အမ့ၢ်ဝဲပှၤတဂၤလၢအိၣ်ဝဲဒၣ်လၢသုးက့ယဲၢ်အတၢ်ပၢန့ၣ်လီၤ. ဒီးတဲဝဲဒၣ် သုးက့ယဲၢ်န့ၣ် မ့ၢ်ဝဲဒၣ်သုးက့နွံဘ့ၣ်အကျါ လၢကီၢ်သူလ့ၤအသုးက့ အတၢ်ပၢအကျါ, ဒီးအဝဲ ပကတဲတ့ၢ်မးလၢသုးက့ယဲၢ်န့ၣ် အတၢ်ပၢန့ၣ် ဘုးတၢ်လီၤဝဲဒၣ်သးဒီးကရ့ၣ်နံၤကီၢ်, ဝံၤဘျီန့ၣ်ဒီး လိၤလီၤဝဲဒၣ်သးဒီးယိၤကီၢ်လၢဃိၣ်လီၤကျိနံၤလၢသူမှဲနံၤ, ဝံၤဘျီန့ၣ်ဒီး လၢအလီၢ်ခံတကပၤဃီန့ၣ်ဒီး ဘုးတၢ်လီၤဝဲဒၣ်အသးဒီးဖၣ်အၣ်ကညီကီၢ်န့ၣ်လီၤ. ဒီးတဲဝဲဒၣ်တၢ်လီၢ်အါပူၤအါတီၤ လၢသုးက့ယဲၢ်န့ၣ် မ့ၢ်တၢ်လီၢ်လၢပယီၤသုးသ့ၣ်တဖၣ်ဟဲဝဲဒၣ်တတုၤနီတဘျီဘၣ်န့ၣ်လီၤ. ဒီးသုးက့ယဲၢ်န့ၣ် အိၣ်ဒီးအတၢ်ပညိၣ်လီၤတံၢ်လီၤဆဲးလၢအသုးဝဲသ့ၣ်တဖၣ်န့ၣ် ကဆီၣ်ဖျိးကွံာ်ဝဲဒၣ် ပယီၤသုးကလၢၤလၢအအိၣ်သူၣ်လီၤအသးလၢသုးက့ယဲၢ်အတၢ်ပၢသ့ၣ်တဖၣ်န့ၣ်လီၤ. လၢညါအိၣ် 14 တီၤ, ခဲခါအံၤန့ၣ် အိၣ်တ့ၢ်က့ၤထဲဃိးတီၤန့ၣ်လီၤ. အဲၣ်ဒိးဆီၣ်ဖျိးကွံာ်ဝဲဒၣ်ခဲလၢာ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် အဝဲဒၣ်ဃိၣ်လီၤကျိနံၤ ပကိးဝဲဒၣ်လၢကညီကီၢ်အံၤန့ၣ် တၢ်လီၢ်ဝဲန့ၣ် ပကိးလၢကီၢ်လါ ပကိးလၢကီၢ်သူလ့ၤ မ့ၢ်တၢ်လီၢ်လၢအိၣ်ဒီးတၢ်သဘျ့ ပှၤဟဲတတုၤပှၤက့ၤတတုၤနီတဂၤဘၣ်, အိၣ်ဒၣ်တၢ်ထဲကလုာ်ကညီသ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့ ပယီၤသုးသ့ၣ်တဖၣ်န့ၣ် မၤလဲၣ်မၤဘူးထီၣ်အသး ဟဲဝဲနုာ်လီၤန့ၢ်တတဲာ်န့ၢ်တတီၤန့ၢ်တကုာ်န့ၢ်တကျီတန့ၢ်ခဲလၢာ်ဘၣ်. ကိးဃိၣ်ပာ်ဖှိၣ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် ကဲထီၣ်လၢအကစၢ်ကီၢ်တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်လၢအပူၤကွံာ် တုၤလၢခါအံၤ ဃိၣ်လီၤကျိအတၢ်ပၢဖဲသုးက့ယဲၢ်တကပၤန့ၣ် မ့ၢ်ဝဲဒၣ်ကီၢ်လါကီၢ်သူလ့ၤအတၢ်ပၢလီၤ. ခီပညီန့ၣ် ကလုာ်ဂၤတဟဲအိၣ်နီတဂၤဘၣ်, အိၣ်ဒၣ်ကညီဖိဆံးဆံးန့ၣ်လီၤ. ဘၣ်ဆၣ်နာ်က့ဒီးတဲဝဲဒၣ် ဖဲအပူၤကွံာ်အနံၣ် 20 ဖဲန့ၣ်အခါန့ၣ်ဒီး တၢ်ဒုးဖးဒိၣ်ကဲထီၣ်ဝဲဒၣ် တၢ်လီၤမုၢ်လီၤဖးကဲထီၣ်ဝဲဝံၤအလီၢ်ခံန့ၣ်ဒီး ပထံၣ်ဘၣ်လၢ ပယီၤသုးသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ် လၢဃိၣ်လီၤကျိနံၤအတၢ်လီၢ်ဒီး ဟဲသူၣ်ထီၣ်ဝဲဒၣ်အတၢ်လီၢ်န့ၢ်ဝဲဒၣ်ဘၣ်တတီၤတီၤန့ၣ်လီၤ. တမ့ၢ်ဒုးတမ့ၢ်ခဲလၢာ်ဘၣ်. အဃိသတးန့ၣ် ခဲခါအံၤန့ၣ်ဒီး အဝဲဒၣ် လၢကီၢ်သူလ့ၤတကပၤန့ၣ် သူဝဲဒၣ်အကျိၤအကျဲ ဒ်သိးဒီးကဘံၣ်ဖျိးကွံာ်ဝဲဒၣ်ပယီၤသ့ၣ်တဖၣ်န့ၣ် ဒ်အမ့ၢ်ဝဲ တၢ်ကးတံာ်ဃာ်ဝဲဒၣ်ပယီၤသုးသ့ၣ်တဖၣ်အတၢ်အီၣ်တၢ်အီကျဲကိးဘိဒဲး လၢထံကျါမ့ၢ်ဂ့ၤ, လၢခိသူခိၣ်ကျါမ့ၢ်ဂ့ၤ, လၢကလံၤကျါမ့ၢ်ဂ့ၤ, အဃိသတးန့ၣ် တၢ်ကီတၢ်ခဲကဲထီၣ်ဝဲဒၣ်ပယီၤ ကဲထီၣ်ဝဲဒၣ်လၢပယီၤသုးအဂီၢ်ဖးဒိၣ်ညါ, ပထံၣ်ဘၣ်လၢလါမၤရှးဖဲအပူၤကွံာ်န့ၣ်ဒီး ဘုသးအတဲ 700 န့ၣ် လၢကနုာ်လီၤဝဲဒၣ်လၢပယီၤသုးကလၢၤအတၢ်လီၢ်သ့ၣ်တဖၣ်န့ၣ် ဘၣ်အိၣ်ကတာ်ထီဃာ်ဝဲဒၣ်အသးဖဲစိာ်မၢသီၣ်လဲၤထၣ်န့ၣ်လီၤ. ခီဖျိလၢတၢ်ဂ့ၢ်တခါန့ၣ်ဒီး ပထံၣ်ဘၣ်လၢယိၤသုးခိၣ်သုးနၢ်တနီၤနီၤ အနီၢ်ကီၢ်န့ၣ်ဒီး သုဝဲသ့ၣ်တဖၣ်ဒုး ယဆိကမိၣ်သးကမၤကစုအီၣ်ကစုတၢ်လီၤ. ဘၣ်ဆၣ်သနာ်က့ တုၤမ့ၢ်လၢဟုသးအတဲ 700 အိၣ်ဖဲထံကျိနံၤအသီအါထီၣ်ဘျီန့ၣ်ဒီး တကဲထီၣ်တၢ်ဂ့ၢ်လၢကစုဒုလၢၤဘၣ်. ခီဖျိလၢကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် ကးတံာ်ဃာ်ဝဲဒၣ်ကျဲဃံးဃီၣ်ဒီးအဃိသတးန့ၣ်ဒီး ဟုသးသ့ၣ်တဖၣ်န့ၣ် လဲၤဝဲလီၤဝဲဒၣ်တန့ၢ်ဘၣ်. ကဲထီၣ်က့ၤဝဲဒၣ်တၢ်သံကွၢ်သံဒိးလၢယိၤပဒိၣ်တနီၤနီၤသ့ၣ်တဖၣ်အဂီၢ် လၢဒ်လဲၣ်ဃီလဲၣ် နတၢ်အံၤထံဆၢကီၢ်ဆၢဒီးပှၤပံးဃာ်ဝဲဒၣ် နဟုသးသ့ၣ်တဖၣ်နကလဲၤနုာ်ဃီၤလၢန့ၣ်န့ၣ် အကျိၤအကျဲဒ်လဲၣ်. ယိၤပဒိၣ်သ့ၣ်တဖၣ်တနီၤနီၤတဲဆၢက့ၤတၢ်လၢလၢၢ်ပူၤတဂၤ လၢလၢၢ်ချၢတဂၤ လၢသ့ၣ်ခံတဂၤ သ့ၣ်ခီၣ်ထံးတဂၤ တလိၣ်တဆှီၣ်လိာ်သးဘၣ်န့ၣ်လီၤ. ဒီးပကတဲတ့ၢ်မးလၢ အကတၢၢ်န့ၣ်ဒီး ဘုဘ့ၣ်ဘုသးသ့ၣ်တဖၣ်န့ၣ် နုာ်လီၤဝဲဒၣ်တန့ၢ်ဘၣ်, ဘၣ်က့ၤခိၣ်ခံကဒါက့ၤဝဲလၢန့ၣ်တပၤခဲလၢာ်ခဲဆ့န့ၣ်လီၤ. ဝံၤဘျီန့ၣ် ဖဲန့ၣ်ဝံၤအလီၢ်ခံန့ၣ် ပထံၣ်ဘၣ်လၢတၢ်လၢအပိာ်ထွဲထီၣ်အခံန့ၣ် မ့ၢ်ဝဲဒၣ် သီၣ်လဲၤထးပယီၤအတၢ်လီၢ်အသုးကလၢၤလၢအိၣ်ဆီလီၤသးဖဲန့ၣ်သ့ၣ်တဖၣ် ဘၣ်တၢ်လဲၤဖီၣ်သံကွံာ်အီၤတပျၢ်ဃီန့ၣ်လီၤ. တၢ်ဂီၤန့ၣ်ဒီး ပထံၣ်ဘၣ်လၢ media အပူၤ ပှၤပာ်ဖျါထီၣ်သကိးဝဲဒၣ်ပြးပြးပြးကလးန့ၣ်လီၤ. ဒီးဖဲသီၣ်လဲၤထး ပယီၤသုးကလၢၤဘၣ်တၢ်လဲၤထီၣ်မၤန့ၢ်ကွံာ်အီၤဝံၤအလီၢ်ခံဘျီန့ၣ် ပယီၤသ့ၣ်တဖၣ်နာ်က့န့ၣ် ကဲထီၣ်တၢ်မဲာ်ဆှးတၢ်ဟီၣ်စးလၢအသုဝဲသ့ၣ်တဖၣ်န့ၣ် အဂီၢ်ဖးဒိၣ်ညါ အပတီၢ်တုၤဒၣ်လဲာ်လၢတူၢ်ဝဲတန့ၢ်ကိးဝဲတကဲလၢၤဘၣ် လၢတၢ်သူၣ်ဒိၣ်လၢတၢ်သးဖျိးပူၤ နီၣ်ထီၣ်ဝဲဒၣ်ကဘီယူၤန့ၣ် ဟဲတၢၤလီၤဝဲဒၣ် ကျိချံဖးဒိၣ်လၢသုးက့ယဲၢ်တၢ်ပၢန့ၣ် ကျုၤကျုၤကျုၤကျါတကးဘၣ် မ့ၢ်သဝီဖိဧါ မ့ၢ်သုးဧါသ့ၣ်ညါဘၣ် ခးလီၤဝဲဒၣ်ထုထုထုကျါ ဖဲန့ၣ်န့ၣ် ပှၤသဝီဖိအါန့ၢ်ဒံးအဂၤ 7000 အခိၣ်လိၤဝဲဒၣ်ဆူဃိၣ်လီၤကျိနံၤန့ၣ်လီၤ. ဃိၣ်လီၤကျိနံၤန့ၣ် အခီပညီသ့ၣ်ညါဝဲဒၣ်မ့ၢ်ထံကျိတဘိလၢအကဲဝဲဒၣ်ယိၤဒီးပယီၤအကီၢ်ဆၢန့ၣ်လီၤ. အဃိသတးန့ၣ်ဒီး ပကတဲတၢ်ကတိၤလၢအဖုၣ်န့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် ဘၣ်ဟဲစံၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် တဆဲးထူဆဲးထူဆဲးထူလီၤသးဖဲတၢ်ယီၤခါဖဲအပူၤကွံာ်န့ၣ် တုၤဝဲဒၣ်လၢတၢ်စူၤလီၤ ဒီးတၢ်ဒုးသ့ၣ်တဖၣ်န့ၣ် လီၤကဆှၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တၢ်စူၤလီၤလံန့ၣ် ပယီၤသုးတပတုာ်ဒံးဘၣ်. တဆှၢထီၣ်အသုးဘၣ် ဘၣ်ဆၣ်သနာ်က့ ဆှၢထီၣ်ဝဲဒၣ်အ drone အကဘီယူၤဟးကွၢ်ဟုၣ်ဟးကွၢ်စူၣ်တၢ်သ့ၣ်တဖၣ်န့ၣ် ထီဘိတဘိယူၢ်ဃီန့ၣ်လီၤ. ပကတဲတ့ၢ်မးလၢယိၤတကပၤသနာ်က့ နာ်ဝဲဒၣ်လၢ တၢ်စူၤခါမ့ၢ်လၢာ် တၢ်မ့ၢ်ယီၤထီၣ်န့ၣ် တၢ်ဒုးဖးဒိၣ်ကကဲထီၣ်ဘၣ်ဖုး ပတီၢ်တုၤဒၣ်လဲာ်လၢယိၤကီၢ်တကပၤသနာ်က့ လၢကၠိလၢကီၢ် လီၤဆီဒၣ်တၢ်ကိးဝဲဒၣ်လၢ โรงเรียนท่าตาฝั่ง န့ၣ် ကဘၣ်တ့ထီၣ်ဝဲဒၣ်ဖိ ဒ်သိးဒီးတၢ်ဒုးမ့ၢ်ကဲထီၣ်န့ၣ် ကျိချံမ့ၢ်ဟဲလီၤတဲာ်န့ၣ်ဒီး ပှၤကၠိဖိသ့ၣ်တဖၣ်န့ၣ် ကနုာ်လီၤအိၣ်ခိးသူၣ်ဝဲဒၣ်လၢဖိအပူၤန့ၣ်လီၤ. ခီဖျိလၢယိၤသုးခိၣ်သုးနၢ်သ့ၣ်တဖၣ်တဲဝဲဒၣ်တၢ်ဒုးဘၣ်တဘၣ်ကကဲထီၣ်ဘၣ်ဖုးန့ၣ် လၢသုးခိၣ်ကျၢၢ်ဘီကၠီၤတကပၤသနာ်က့ အဝဲနာ်ဝဲဒၣ်ဒ်န့ၣ်စ့ၢ်ကီး တဲဝဲဒၣ်လၢ ဘၣ်တဘၣ်တၢ်ဒ်န့ၣ်သ့ၣ်တဖၣ်ကဲထီၣ်ကြီသးသ့န့ၣ်လီၤ. တၢ်ယီၤထီၣ်အဆၢကတီၢ်ခါမ့ၢ်တုၤဃီန့ၣ် ဘၣ်မနုၤအဃိသတးလဲၣ် သုးခိၣ်ဘီကၠီၤတဲဝဲဒၣ်လၢ ပှၤတဲပၠးပှၤစ့ၢ်ကီး လၢတၢ်ယီၤခါမ့ၢ်တုၤဃီန့ၣ် တၢ်ဒုးကဆူၣ်ထီၣ် တၢ်အိၣ်သးသ့ၣ်တဖၣ်န့ၣ် ကဆူၣ်ထီၣ်န့ၣ်လီၤ. အဝဲန့ၣ် သုးခိၣ်ကျၢၢ်ဘီကၠီၤပာ်ဖျါဝဲဒၣ်ဒီး Trans Border News အပှၤမၤတၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးအဝဲတဲဝဲဒၣ်ဒ်အံၤ, ခီပညီသုးခိၣ်ကျၢၢ်ဘီကၠီၤတဲဝဲဒၣ်လၢ ပမ့ၢ်ဘၣ်ကွၢ်တၢ်အိၣ်သးခါအံၤန့ၣ် ပထံၣ်ဘၣ်လၢပှၤသဝီဖိသ့ၣ်တဖၣ်န့ၣ် အိၣ်ဒံးဒီးတၢ်သူၣ်ပျံၤတၢ်သးဖုးလီၤ. ခီဖျိလၢပယီၤသုးသ့ၣ်တဖၣ်န့ၣ် ဆှၢဃီၤဝဲဒၣ် drone အကဘီယူၤသ့ၣ်တဖၣ်န့ၣ် ဟဲဆှၣ်တၢ် ခံသီတဘျီသၢသီတဘျီ, တနွံန့ၣ်ဒီးခံဘျီသၢဘျီ, အဃိသတးပှၤသဝီဖိသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီပျံၤတၢ်ဒိၣ်မး ဘၣ်ယိၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် ကဟဲခးလီၤကျိဖးဒိၣ်ဒ်သိးဒီးအပူၤကွံာ်န့ၣ်လီၤ. ဒီးတဲဝဲဒၣ်လၢဖဲတၢ်ယီၤခါဖဲအပူၤကွံာ်တၢ်ဒုးတၢ်ယၤသ့ၣ်တဖၣ်ကဲထီၣ်န့ၣ်ဒီး တုၤလၢခါအံၤန့ၣ် ပှၤသဝီဖိသ့ၣ်တဖၣ်န့ၣ် အယီၤကၢ်ဒံးပျံၤတၢ်ဒံး, တနီၤနီၤန့ၣ် က့ၤလၢဒၢးက့ၤလၢလီၤ မ့ၢ်တဘူၣ်ဘၣ်အိၣ်ခိးသူၣ်ဒံးဒၣ်တၢ်သးလၢပှၢ်ပူၤန့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ဖုဘီတဲဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ, ဘၣ်ယိၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် ကဟဲခးလီၤတၢ်ဒံး ဘၣ်မနုၤအဃိသတးလဲၣ်န့ၣ်ဒီး ပယီၤသုးသ့ၣ်တဖၣ်န့ၣ် ခီဖျိလၢသူဝဲဒၣ် drone န့ၣ်ဒီး ဟဲမၤနီၣ်မၤဃါဃာ်ဝဲဒၣ် တၢ်လီၢ်တၢ်ကျဲတတီၤတီၤ ဘၣ်ဆၣ်နာ်က့တအါဘၣ် ဖုဘီတဲဝဲဒၣ်ဒ်န့ၣ် တအါဘၣ်. အဃိသတးဒီးန့ၣ် တိၢ်ဃိၣ်န့ၣ် ပတနာ်စ့ၢ်ကီးလၢပယီၤသုးကခးပှၤသဝီဖိဘၣ် ဘၣ်ဆၣ်နာ်က့ဒီးပတၢ်ဆိကမိၣ်သ့ၣ်တဖၣ်န့ၣ် ကမၣ်န့ၢ်ပှၤခဲလၢာ် ပယီၤသုးဟဲတုၤခးလီၤတၢ်ကိးမံၤကိးက့လီၤ. တခးထဲသုးဘၣ်, ခးကၠိက့ၤ, ခးပှၤသဝီဖိဒၢးက့ၤ, ခးလီၤပှၤဖံးအီၣ်မၤအီၣ်အလီၢ်က့ၤ, ခးလီၤလၢသဝီပူၤက့ၤ. အဃိသတးဒီးန့ၣ် ကဲထီၣ်မးတၢ်သူၣ်ပျံၤသးဖုးလၢပှၤသဝီဖိသ့ၣ်တဖၣ်အဂီၢ်န့ၣ်လီၤ. ဒီးဖုဘီတဲဝဲဒၣ်လၢထံၣ်ဘၣ်လၢပှၤသဝီဖိသ့ၣ်တဖၣ် ပုၢ်ဒံၣ်ကၠီၤဖိဘၣ်စံၣ်ပယီၤန့ၣ် မ့ၢ်တၢ်လၢအလီၤသူၣ်ဘၣ်ဒိ လီၤသးဘၣ်ဒိဒိၣ်မးန့ၣ်လီၤ. အဝဲန့ၣ်ယဂုာ်ကျဲးစၢးတဲလၢအချ့ချ့လီၤ. နီၢ်ကီၢ်န့ၣ် တၢ်ကတိၤလၢ ဘျဲးဘျဲးဘျီဘျီန့ၣ် အိၣ်ဒံးဒီဒူၣ်ဒံး ယတဲကပာ်ကွံာ်ဒ်သိးဒီးအဝဲဒၣ် ကနၢ်ပၢၢ်အီၤညီညီဖိ ဝံၤဘျီန့ၣ် ဖုဘီတဲဝဲဒၣ်ဒ်အံၤ, ပနၢ်ပၢၢ် လၢကီၢ်တဘ့ၣ်ဘၣ်တဘ့ၣ်န့ၣ် အိၣ်ဒီးအတၢ်သိၣ်တၢ်သီ, ယိၤနာ်က့အိၣ်ဒီးအတၢ်သိၣ်တၢ်သီ, အဃိသတးဒီးန့ၣ် နအိၣ်အိၣ်နစံၣ်ပယီၤ နကလဲၤနုာ်လီၤလၢယိၤကီၢ်ပူၤ free သဘျ့အဂီၢ်န့ၣ် တသ့ဘၣ်, တသ့ဘၣ်. အဃိသတးဒီးန့ၣ်ဒီး နီၢ်ကီၢ်န့ၣ် ဖုဘီတဲဝဲဒၣ်လၢ ပတဆၢမုၢ်လၢ်စ့ၢ်ကီးလၢပှၤသဝီဖိသ့ၣ်တဖၣ်န့ၣ် ကလဲၤစံၣ်နုာ်လၢန့ၣ်တကပၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢ ကဘီယူၤသ့ၣ်တဖၣ်ဟဲတၢလီၤကျိဖးဒိၣ် ပှၤသဝီဖိဘၣ်သဂၢၢ်ဒီးတၢ်သံတၢ်ပှၢ်အဃိန့ၣ် န control က့ၤပှၤသဝီဖိသ့ၣ်တဖၣ်န့ၣ် တန့ၢ်လၢၤဘၣ်. လၢတၢ်သူၣ်ပျံၤသးဖုးအပူၤန့ၣ် ပှၤသ့ၣ်တဖၣ်န့ၣ် အိၣ်လၢဒၢးအိၣ်လီၢ်တဘူၣ်လၢၤဘၣ်. စံၣ်ဝဲဒၣ်ဒ်သိးဒီးပှၤကညီလၢ ပကတဲတ့ၢ်မးအကလၤဟးသ့ၣ်တဖၣ်န့ၣ်ဒီး နၤတၢၤယၤတၢၤ ဃုဝဲဒၣ်တၢ်ပူၤဖျဲးအလီၢ်န့ၣ်လီၤ. ဒီးပှၤသဝီဖိတနီၤနီၤဒီး နာ်ဝဲဒၣ်လၢမ့ၢ်လဲၤတုၤလၢဃိၣ်လီၤနံၤ ခီပညီဘူးလီၤဝဲဒၣ်သးဒီးယိၤအကီၢ် ကွၢ်ကၠိယိၤကီၢ်ဖျါန့ၣ် နာ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဟဲခးလီၤကျိဖးဒိၣ်တဘူၣ်ဘၣ်န့ၣ်လီၤ. ဒီးဖုဘီစံးစ့ၢ်ကီးဝဲဒၣ်လၢပတဲဒုးပတဲတၢ်ခီပျံၤတၢ်တဂ့ၤ, စံၣ်နုာ်ဃီၤတဂ့ၤ ဖဲန့ၣ်အခါန့ၣ်ဒီးတၢ်ကိၢ်က့ၤ, တၢ်ကိၢ်တၢ်ဂီၤပၠးဒီးတၢ်အီၣ်တၢ်အီဘၣ်ဖဲပှၤဖဲးသံၣ်ဖဲးဃုာ်အဆၢကတီၢ်ခါလီၤနီၤ, ပှၤတသူၣ်လီၤဖျးလီၤဘၣ်တၢ်ဒံးဘၣ်. အဃိန့ၣ်တနီၤန့ၣ် တသူၣ်လီၤဖျးလီၤဘၣ်တၢ်ဒံးဘၣ် တၢ်ကီတၢ်ခဲ. ဖုဘီတဲဝဲဒၣ်တၢ်လၢတၢ်ပျံၤတၢ်ဖုးတခါန့ၣ်ဒီး အကသံၣ်လၢအကူစါယါဘျါအီၤတအိၣ်ဘၣ်, နအီၣ်နာ်က့သံၣ်နၤတဘျါဘၣ်, တၢ်ပျံၤဒီးပှၤပျံၤတၢ်ဒီးပှၤပျံၤတၢ်လီၤ. အဃိသတးန့ၣ်ဒီးမၤတဘၣ်ဘၣ်. အဝဲန့ၣ်မ့ၢ်ဝဲဒၣ် ဖုဘီ အတၢ်ပာ်ဖျါဝဲဒၣ် တဲဝဲဒၣ်လၢ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ် အဝဲအံၤမ့ၢ်ဝဲဒၣ် homework မ့ၢ်ဝဲဒၣ်တၢ်မၤတခါ လၢသူလ့ၤခိၣ်နၢ်သ့ၣ်တဖၣ်န့ၣ် ကဘၣ်ဟဲကွၢ်ထံဆိကမိၣ်က့ၤ ကဘၣ်ဃဲၣ်လီၤဘှါစဲက့ၤဝဲဒၣ်န့ၣ်လီၤ. တၢ်ဂ့ၢ်ဒ်အံၤမ့ၢ်ကဲထီၣ်န့ၣ် ပကဘၣ်မၤဒ်လဲၣ်ခါဆူညါ. ဖုဘီစံးဝဲဒၣ်ဒ်န့ၣ် ဒီးစံးကဒီးဝဲဒၣ်ဒ်အံၤ สิ่งที่ผมอยากจะบอกก็คือพม่าโจมตีเรามานานหลายสิบปี တဲဝဲဒၣ်လၢသးကတဲပၠး ပယီၤသုးန့ၣ်ဟဲခးပှၤဒ်အံၤ အနံၣ်လၢအဆံသ့ၣ်တဖၣ်အဆံလံ. ပမ့ၢ်သံန့ၣ် ပကသံလၢပကစၢ်တၢ်လီၢ်တၢ်ကျဲလီၤ. ပလဲၤအိၣ်လၢန့ၣ်တပၤ ခီပညီပလဲၤစံၣ်လၢယိၤကီၢ်န့ၣ် ဒုးကဲထီၣ်တၢ်ကီတၢ်ခဲပှၤလၢယိၤကီၢ်တကပၤစ့ၢ်ကီး. ပတအဲၣ်ဒိးဟ့ၣ်အသုဝဲသ့ၣ်တဖၣ်လဲၤဘၣ်. ဘၣ်မနုၤအဃိသတးလဲၣ် မ့ၢ်လဲၤန့ၣ် တၢ်ကီတၢ်ခဲကဲထီၣ်န့ၣ် တမ့ၢ်ကဲထီၣ်ထဲပှၤယိၤကီၢ်အဂီၢ်တမ့ၢ်ဘၣ် အနီၢ်ကစၢ်ဒၣ်ဝဲပှၤလၢအလဲၤစံၣ်တၢ်သ့ၣ်တဖၣ်န့ၣ် တၢ်ကီတၢ်ခဲကဲထီၣ်စ့ၢ်ကီး. တၢ်ကီတၢ်ခဲကဲထီၣ်စ့ၢ်ကီးဒ်လဲၣ် နလဲၤနုာ်လီၤလၢပှၤထံပှၤကီၢ် ပှၤကစးနၤနတၢ်ဂီၤအိၣ်ဧါ မ့ၢ်နဘၣ်တၢ်ဆါစ့ၢ်ကီးဧါ နကဘၣ်အိၣ်လၢတၢ်ဒုးဃာ်အဖီလာ် တၢ်အီၣ်တၢ်အီတအိၣ်ဘၣ် တၢ်ကူတၢ်ကၤတအိၣ်ဘၣ် ကဲထီၣ်တၢ်ဝံတၢ်ယိးလၢန့ၣ်တပၤအဂီၢ် လၢကဘၣ်ဃုန့ၢ်နၤတၢ်လီၢ်တၢ်ကျဲလၢကဘၣ်အိၣ်ဆိး. ခီပညီဖုဘီန့ၣ် အဲၣ်ဒိးတဲဝဲဒၣ်ဒ်န့ၣ် ဝံၤဘျီန့ၣ် ဖုဘီတဲဝဲဒၣ်လၢ သးသးဘၣ်ဒိစ့ၢ်ကီး လၢသး control အံးထွဲကွၢ်ထွဲပှၤသဝီဖိသ့ၣ်တဖၣ်တန့ၢ်ဘၣ်, လၢသးဒီသဒၢအသုဝဲသ့ၣ်တဖၣ်န့ၣ် တန့ၢ်ဘၣ်န့ၣ်လီၤ. ဘၣ်ဆၣ်နာ်က့ဒီး တၢ်လၢအကဲထီၣ်သးသ့ၣ်တဖၣ်ဒီး ကဲထီၣ်တ့ၢ်လံအသး အဃိသတးဒီး သးတ confirm ဘၣ် လၢတၢ်မ့ၢ်ကဲထီၣ်သးခါဆူညါန့ၣ် လၢသးကအံးထွဲကွၢ်ထွဲအသုဝဲသ့ၣ်တဖၣ်န့ၣ်န့ၣ် ဘၣ်မနုၤအဃိသတးလဲၣ် တၢ်ဒုးမ့ၢ်ကဲထီၣ်န့ၣ် တၢ်ဒ်အံၤသ့ၣ်တဖၣ်ကဲထီၣ်ဒံးဒၣ်တၢ် ကကဲထီၣ်ကဒီးခါဆူညါန့ၣ်လီၤ. အခီပညီ တၢ်စံၣ်ပယီၤသ့ၣ်တဖၣ်န့ၣ် ကကဲထီၣ်ကဒီးဝဲဒၣ် ဒ်သိးဒီးအပူၤကွံာ်အပူၤကွံာ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးအဝဲဒၣ်တဲစ့ၢ်ကီးဝဲဒၣ်ဒ်အံၤ, တၢ်လၢပှၤသဝီဖိသ့ၣ်တဖၣ်န့ၣ်ဒီး အတၢ်စံၣ် လဲၤအိၣ်ကဒုဝဲဒၣ်လၢပှၤဂၤထံပှၤဂၤကီၢ် အခီပညီလၢယိၤကီၢ်န့ၣ်ဒီး တဲဝဲဒၣ်ဒုးကဲထီၣ်တၢ်သူၣ်ဘၣ်ဒိသးဘၣ်ဒိ လၢပဝဲဒၣ်ခိၣ်နၢ်သ့ၣ်တဖၣ်န့ၣ် အဂီၢ်ဖးဒိၣ်ညါန့ၣ်လီၤ. အဃိသတးဒီးန့ၣ် ပကဘၣ်သုးကျဲၤမၤအီၤဒ်လဲၣ်, အဝဲအံၤန့ၣ်မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်လၢပကဘၣ်ဃဲၣ်လီၤဘှါစဲသကိးအီၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢတၢ်ဂ့ၢ်လၢအကဲထီၣ်သးလၢအပူၤကွံာ်န့ၣ် ပဝဲဒၣ်သ့ၣ်တဖၣ်န့ၣ် ပနၢ်ပၢၢ်လၢပကဘၣ်မၤဒ်လဲၣ်, ပကဘၣ်ဒီသဒၢဒ်လဲၣ်, ဒ်သိးဒီးပှၤသဝီဖိသ့ၣ်တဖၣ်န့ၣ် အသူၣ်ကမုာ်သးကမုာ်အဂီၢ်န့ၣ် ပတဲဘၣ်သုဝဲသ့ၣ်တဖၣ် လၢကဘၣ်မၤဒ်လဲၣ် ကဘၣ်အိၣ်ဒ်လဲၣ် အခီပညီန့ၣ်ဒီး ဟ့ၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် လၢတၢ်သ့ၣ်ညါ ကဘၣ်တ့ထီၣ်ဝဲဒၣ် တၢ်အိၣ်ခူသူၣ်အလီၢ် ပတဲလၢဖိသ့ၣ်တဖၣ်န့ၣ် တဂၤလၢဒၢးမ့ၢ်ဂ့ၤ မ့တမ့ၢ်ဘၣ်ဃီဒီး လၢသဝီခိၣ်သဝီဃၢၤအတၢ်လီၢ်လၢဘၣ်ဘၣ်နီတတီၤ ကဘၣ်ဒုးအိၣ်ထီၣ်ဒီးဖိ ပယီၤမ့ၢ်ဟဲခးလီၤတၢ်န့ၣ် ပကလဲၤစံၣ်အိၣ်သကိးဖဲန့ၣ် အခီပညီန့ၣ်ဒီး အဝဲန့ၣ်ကဲဝဲဒၣ်တၢ်ဟ့ၣ်ဝဲဒၣ်တၢ်သိၣ်လိဆူ အဝဲဒၣ် ပှၤကမျၢၢ်သ့ၣ်တဖၣ်န့ၣ်အအိၣ်န့ၣ်လီၤ. မ့ၢ်ဝံၤလီၤန့ၣ် ယတဲလီၤတဲာ်အိၣ်ကဟ့ၣ်ကဲးဒံး, ဖုဘီတဲဝဲဒၣ်လၢနလဲၤစံၣ်လၢယိၤကီၢ် သနာ်က့ဒီး ကဲထီၣ်တၢ်ကီတၢ်ခဲလၢနနီၢ်ကစၢ်အဂီၢ်က့ၤ, ကဲထီၣ်တၢ်ကီတၢ်ခဲလၢယိၤကီၢ်အဂီၢ်က့ၤ, ကဲထီၣ်ကဒီးတၢ်ကီတၢ်ခဲလၢတၢ်ကရၢကရိသ့ၣ်တဖၣ်အဂီၢ်, အဝဲဒၣ် foundation သ့ၣ်တဖၣ်ဒီး ကဘၣ်ဟးဃုကျိၣ်ဟးဃုစ့ ကဘၣ်လဲၤအံးထွဲကွၢ်ထွဲက့ၤသုနီၤ, ကဘၣ်ဃုန့ၢ်သုယၣ်လုာ်သုတၢ်အီၣ်တၢ်အီ သုထံသုကသံၣ်ကသီ တၢ်ကူတၢ်ကၤ. အဃိသတးဒီးန့ၣ်ဒီး တဲဝဲဒၣ် တၢ်ကီတၢ်ခဲပိာ်ထွဲထီၣ်ခံအါမးန့ၣ်လီၤ. ခီပညီန့ၣ် တဲဝဲဒၣ်လၢ မ့ၢ်သ့မ့ၢ်ဘၣ်ဃီန့ၣ်ဒီး ပကအိၣ်လၢပကစၢ်ထံလီၢ်ကီၢ်ပူၤ, တၢ်လီၢ်လၢပစံၣ်အိၣ်ကဒၢအလီၢ်န့ၣ် အိၣ်သ့ဒံး, တဘျုးတီၤညါဒံး အဲၣ်ဒိးတဲဝဲဒၣ်ဒ်န့ၣ်. ဒီးဖုဘီန့ၣ် စံးကဒီးဝဲဒၣ်လၢပှၤအါဒံအါဂၤ နၢ်တပၢၢ်ဘၣ်ထွဲဘၣ်ဃးလိာ်သးဒီး ပပှၤကညီအတၢ်စံၣ်စိၤတဲစိၤဘၣ်. ပဝဲဒၣ်သ့ၣ်တဖၣ်န့ၣ် ပနီၢ်စံၣ်ထီၣ်ကွံာ်ပယီၤသုးလၢပတၢ်လီၢ်တၢ်ကျဲ, ခီဖျိလၢပယီၤသုးသ့ၣ်တဖၣ်န့ၣ် တဲဝဲဒၣ်တၢ်လီၢ်အဝဲအံၤန့ၣ် မ့ၢ်ဝဲဒၣ် အသုဝဲသ့ၣ်တဖၣ်အထံကီၢ်န့ၣ်လီၤ. ဖုဘီတဲဝဲဒၣ်တမ့ၢ်ဘၣ်, တမ့ၢ်ဘၣ်. တၢ်စံၣ်စိၤတဲစိၤန့ၣ် ပယီၤန့ၣ် အထံအကီၢ်တအိၣ်ဘၣ်. တၢ်လီၢ်လၢပအိၣ်ကိးမုၢ်နံၤဒဲးအံၤန့ၣ် မ့ၢ်ဝဲဒၣ်ကလုာ်ဒူၣ်သ့ၣ်တဖၣ်အတၢ်လီၢ်တၢ်ကျဲလီၤ. ဒ်အမ့ၢ်ဝဲဒၣ် Shan, ဒ်အမ့ၢ်ဝဲဒၣ် Kachin, ဒ်အမ့ၢ်ဝဲဒၣ်ကညီ, အဃိသတးဒီးန့ၣ် တဲဝဲဒၣ်ပယီၤန့ၣ် ဟဲလၢပှၤလီၢ်ခံ မ့ၢ်ကလုာ်ဒူၣ်ထဲတကလုာ်လီၤ လၢအကီၢ်တအိၣ်ဘၣ်. အခီပညီန့ၣ် ဟးကၠီပီ ဟးပဲပီအသးလၢ ပှၤကီၢ်စဲၣ်လၢန့ၣ်တဂၤလၢအံၤတဂၤဒီး လဲၤအိၣ်လၢယိၤဒိၣ်ကီၢ်စဲၣ်ဒီး တဲဝဲဒၣ် ဟ့ၣ် တၢ်တခါအံၤပယီၤတၢ်လီၤ, ဟဲအိၣ်လၢကညီကီၢ်စဲၣ်ပူၤဒီး ဟ့ၣ် တၢ်တခါအံၤပယီၤတၢ်လီၤ, လဲၤအိၣ်လၢကယါကီၢ်စဲၣ်ဒီး တဲဝဲ ဟ့ၣ် တၢ်တခါအံၤသးတၢ်လီၤ, နထံၣ်ဧါန့ၣ် အမၤသးဒ်န့ၣ်န့ၣ် တဲဝဲဒၣ် နီၢ်ကီၢ်န့ၣ် အကစၢ်တၢ်လီၢ်တၢ်ကျဲန့ၣ်တအိၣ်ဘၣ်. အိၣ်ဒၣ်ကလုာ်ဒူၣ်သ့ၣ်တဖၣ်န့ၣ် အတၢ်လီၢ်တၢ်ကျဲခဲလၢာ်ခဲဆ့န့ၣ်လီၤ. အဃိသတးန့ၣ် ပယီၤသ့ၣ်တဖၣ်န့ၣ် မၤလဲၣ်မၤဘူသး တဲဝဲဒၣ် အဲၣ်ဒိးကဲဝဲဒၣ်ပှၤတကလုာ်လၢပၢပှၤကိးကလုာ်ဒဲးလၢကီၢ်ပယီၤအပူၤ ဒ်န့ၣ်နထံၣ်ဧါန့ၣ်. အဃိသတးဒီးအဝဲန့ၣ် မ့ၢ်တၢ်တခါလၢကလုာ်ဒူၣ်သ့ၣ်တဖၣ် ပတူၢ်တန့ၢ်ဘၣ်, ဟဲအိၣ်လၢပှၤဒၢးပှၤလီၢ်ဝံၤ ကိးလီၤအသးလၢ အဝဲဒၣ်ကဲပှၤဟံၣ်ကစၢ် ကဲပှၤထံကစၢ် ကဲပှၤကီၢ်ကစၢ်. ကဲမ့ၢ်ဘျီန့ၣ်ဒီး ဖုဘီတဲဝဲဒၣ် 1988 တုၤလၢ 1985 ဖဲန့ၣ်အခါန့ၣ်ဒီး DKBA လိၣ်ထီၣ်ဖးထီၣ်ကဲထီၣ်ဝဲဒၣ်, ဖဲန့ၣ်အခါန့ၣ်ဒီး ကိးဝဲဒၣ်အမံၤလၢကညီ ဘၣ်သီခါသုးမုၢ်ဒိၣ်ကဲထီၣ်ဝဲဒၣ်. အဃိသတးဒီးန့ၣ်ဒီး ဖဲန့ၣ်အခါန့ၣ်ဒီး မၤနၢၤပျီကီၢ်သူလ့ၤအတၢ်လီၢ်တၢ်ကျဲတဘျုးတီၤညါ, ဘၣ်လီၤမုၢ်ဘၣ်လီၤပှီၢ်ကွံာ်ဝဲဒၣ်, ဘၣ်လီၤမုၢ်ဘၣ်လီၤပှီၢ်ကွံာ်ဝဲ. အဃိသတးန့ၣ်ဒီး ဖဲန့ၣ်အခါန့ၣ်ဒီး ပကတဲလၢတၢ်ကတိၤဖုၣ်န့ၣ် ဖုဘီတဲဝဲဒၣ်လၢ ပယီၤန့ၣ် ဟဲနုာ်လီၤဝဲဒၣ် လၢသုးက့ယဲၢ်ပူၤန့ၢ်ဝဲဒၣ်လၢတၢ်လီၢ်ဘၣ်တတီၤတီၤ, ဘၣ်တတီၤတီၤ ဘၣ်ဆၣ်သနာ်က့ဒီးန့ၣ်ဒီး ပဃ့ထီၣ်လၢအသုဝဲသ့ၣ်တဖၣ်န့ၣ် လၢကဟးထီၣ်ကွံာ်, ဟးထီၣ်ကွံာ်လၢပတၢ်လီၢ်တၢ်ကျဲအံၤတက့ၢ်. ဘၣ်မနုၤဃိသတးလဲၣ် အဝဲအံၤန့ၣ် မ့ၢ်ဝဲဒၣ် ပတၢ်လီၢ်တၢ်ကျဲ ကီၢ်သူလ့ၤတၢ်လီၢ်တၢ်ကျဲ တမ့ၢ်သုတၢ်လီၢ်တၢ်ကျဲဘၣ်. ဖဲအိၣ်ဒၣ်ပဝဲန့ၣ် ပအိၣ်လၢတၢ်မုာ်တၢ်ခုၣ်လီၤ. ခီပညီန့ၣ်ဒီး ပအိၣ်လၢ ကီၢ်ခံဘ့ၣ်အဘၢၣ်စၢၤန့ၣ် လၢကညီလၢယိၤတကပၤ ကညီလၢကညီကီၢ်တကပၤန့ၣ် ပအိၣ်သကိးလၢတၢ်မုာ်တၢ်ခုၣ်လီၤ. ဘၣ်ဆၣ်ဖဲသုဟဲအိၣ်အံၤန့ၣ် သုဒုးကဲထီၣ်တၢ်ကီတၢ်ခဲအါမး, တၢ်မုာ်တၢ်ခုၣ်သ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. အဝဲန့ၣ်ဖုဘီတဲဝဲဒၣ်န့ၣ်န့ၣ် ဒီးစံးကဒီးဝဲဒၣ် ပယီၤမ့ၢ်တဟဲအိၣ်ဘၣ်ဘၣ်ဆၣ်သနာ်က့ ပတၢ်လီၢ်တၢ်ကျဲလၢပအိၣ်န့ၣ် ပအိၣ်ဃုာ်လၢတၢ်မုာ်တၢ်ခုၣ်လီၤ. ဘၣ်မနုၤအဃိသတးလဲၣ် ပအိၣ်ဒီး ပကူၣ်သ့ဆဲးလၤ တၢ်ဖံးလိမၤလိအဝဲၤကျိၤ, ပအိၣ်ဒီးပပဒိၣ်ပပှၢ်သ့ၣ်တဖၣ်, ပအိၣ်မူဒၣ်ပဝဲဒ်အံၤလီၤ. ဒ်သိးဒီးပှၤတကလုာ် ဒ်သိးဒီးပှၤတဖု ပအိၣ်ဒီးပခိၣ်ပနၢ် ပအိၣ်ဒီးပကၠိပကီၢ်သ့ၣ်တဖၣ်, ပသူၣ်ထီၣ်ဒၣ်ဝဲပကီၢ်သူလ့ၤလီၤ. ပယီၤတဟဲသူၣ်ထီၣ်စၢၤပှၤနီတမံၤဘၣ်. ငါပျါမး ပယီၤတဟဲဟ့ၣ်လီၤစ့ဘၣ်, အ့ သူၣ်ထီၣ်နဝ့ၢ်နၤဧၢ ယကဟ့ၣ်နၤစ့ နီတမံၤဘၣ်, ပယီၤတဟ့ၣ်တၢ်နီတမံၤဘၣ်. အဃိသတးဒီးန့ၣ် အဝဲအံၤ တဲဝဲဒၣ်မ့ၢ်ပတၢ်လီၢ်တၢ်ကျဲ လၢပသူၣ်ထီၣ်လၢပနီၢ်ကစၢ် တမ့ၢ်ပယီၤဟဲသူၣ်ထီၣ်န့ၢ်ပှၤဘၣ်. အဃိသတးဒီးန့ၣ် တဲဝဲဒၣ်ဒ်အံၤ, ပဝဲဒၣ်န့ၣ် လီၤဆီဒၣ်တၢ်လၢကီၢ်သူလ့ၤလၢသုးက့ယဲၢ်တကပၤန့ၣ် ပဂုာ်ကျဲးစၢးအိၣ်သကိးလၢတၢ်မုာ်တၢ်ခုၣ် ကညီလၢယိၤကီၢ်ဒီးကညီလၢကညီကီၢ်တကပၤန့ၣ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး ပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် ဟဲနုာ်လီၤလၢပတၢ်လီၢ်တၢ်ကျဲ ဟဲမၤပျံၤမၤဖုး ဟဲမၤသံမၤဝီပပှၤကလုာ်သ့ၣ်တဖၣ်န့ၣ်လီၤ. ဒီးဖုဘီအတၢ်ကတိၤအိၣ်တထံၣ်ဒံး တဲဝဲဒၣ်ဒ်အံၤ, ပယီၤသုးန့ၣ် မၤသးဒ်သိးဒီးချၢၣ်တဲဝဲဒၣ်, တၢ်လၢချၢၣ်န့ၣ် တုၤမ့ၢ်လၢဟဲထီၣ်လၢနလိၤဘျီန့ၣ် ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဘျီန့ၣ်ဒီး ဒုးသံကွံာ်နကစၢ်န့ၣ်လီၤ. အဃိသတးဒီး ပယီၤသုးန့ၣ် ဟဲနုာ်လီၤလၢသုးက့ယဲၢ်ပူၤန့ၣ် မၤသးဒ်သိးဒီးချၢၣ်လီၤ. ပမ့ၢ်တကျီသံအီၤ ပမ့ၢ်တထဲးပဲကွံာ်အီၤဘၣ်ခဲခါအံၤန့ၣ် အသုဝဲသ့ၣ်တဖၣ်န့ၣ် ကဒိၣ်ဘၢကွံာ်ပှၤ ဒီးကမၤသံကွံာ်ပသုးက့ယဲၢ်န့ၣ်လီၤ. အဃိသတးဒီးအဝဲအံၤန့ၣ် တဲဝဲဒၣ်မ့ၢ်တၢ်လၢအလီၤပျံၤဒိၣ်မး. အဃိသတးဒီးန့ၣ် မၤသးဒ်သိးစ့ၢ်ကီးဒီးပယီၤန့ၣ်မး, မၤသးဒ်သိးဒီး ကဲပှၤတမှံၤလၢဟဲအိၣ်လၢနဒၢးနလီၢ် ဟဲအိၣ်ဝဲဒၣ်အသီအါထီၣ်ဘျီန့ၣ် ကိးဆါကွံာ်နဒၢး ကိးဆါကွံာ်နတၢ်လီၢ်တၢ်ကျဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပယီၤသုး အသကဲးပဝးအဃိသတးဒီးန့ၣ် တုၤမ့ၢ်လၢအဝဲဒၣ်ကဲချၢၣ်ထူၣ်ဟဲထီၣ်ဘျီန့ၣ် ဟဲဒိၣ်ထီၣ်ဒိၣ်ထီၣ်ဒိၣ်ထီၣ်န့ၣ် ကမၤသံကွံာ်ပှၤန့ၣ်လီၤ. အဝဲန့ၣ်ဖုဘီအတၢ်ကတိၤတထံၣ်န့ၣ် ပှၤယကနၣ်ဘၣ်ဂ့ၤမးလီၤ. အဃိသတးဒီးန့ၣ်ဒီး အဝဲတဲဝဲဒၣ်ဒ်အံၤ, သုးခိၣ်ကျၢၢ်ဘီကၠီၤဟဲတဲဝဲဒၣ် ပယီၤသုးအတၢ်တိာ်လၢအဒိၣ်ကတၢၢ်န့ၣ် တဲဝဲဒၣ်အဲၣ်ဒိးအိၣ်ဒီးတၢ်စိတၢ်ကမီၤ ကိးပူၤကိးတီၤဒဲး တၢ်လီၢ်ကိးတီၤဒဲးလၢကီၢ်ပယီၤပူၤ, အဲၣ်ဒိး control ဝဲဒၣ် အဲၣ်ဒိးပၢဝဲဒၣ်ခဲလၢာ်ခဲဆ့, ပၢဝဲဒၣ်လၢတၢ်ဆူၣ်မဲာ်က့ၤမဲာ် ဒ်သိးဒီးပှၤသဝီဖိသ့ၣ်တဖၣ်န့ၣ် သုတဟူးထီၣ်ဘူၣ်တဂ့ၤအဂီၢ်န့ၣ်လီၤ. အခီပညီမ့ၢ်ပၢဝဲဒၣ်လၢတၢ်အဲၣ်တၢ်ကွံန့ၣ် ဘၣ်ယိၣ်ဝဲဒၣ်လၢပၢဝဲဒၣ်တန့ၢ်ဘၣ်. အဃိသတးဒီးဘၣ်ပၢဆူၣ်ပၢစိးဝဲဒၣ်လီၤ. ဒ်သိးဒီးပှၤသဝီဖိသ့ၣ်တဖၣ် ပှၤဝ့ၢ်ဖိတဖၣ် ကပျံၤဘၣ်အီၤ ကအိၣ်လၢအခီၣ်ညါသးဖီလာ်န့ၣ်လီၤ. ဒီးဖုဘီကတိၤဝဲဒၣ်လၢတၢ် interview တိခိၣ်တခါလၢအကကတၢၢ်န့ၣ် တဲဝဲဒၣ်ဒ်အံၤ, ခဲခါအံၤန့ၣ် ပသ့ၣ်ညါဘၣ်လၢပယီၤသုးသ့ၣ်တဖၣ်န့ၣ် အဂံၢ်အဘါတလၢပှဲၤဘၣ်, အသုးမုၢ်သံၣ်ဘိသ့ၣ်တဖၣ်န့ၣ် လီၤစှၤဒိၣ်မး, ကဘၣ်ဟးကွၢ်ထံကွၢ်ကီၢ်ကီၢ်ဖးလဲၢ်တဘ့ၣ်န့ၣ် ကဘၣ်ဆှၢလီၤဝဲဒၣ်လၢန့ၣ်တနီၤလၢန့ၣ်တနီၤန့ၣ်တနီၤန့ၣ်တနီၤ လၢအသုဝဲကီၢ်ပူၤခါအံၤဒၣ်လဲာ်န့ၣ် တၢ်ခံခူၣ်ဘၣ်လီၤကဲထီၣ်အသး အပှၤကလုာ်ဒၣ်ဝဲတၢ်ထီဒါက့ၤအီၤအဃိသတးဒီး အသုးမုၢ်သံၣ်ဘိတဖၣ်တလၢပှဲၤဘၣ်. ခဲခါအံၤသူက့ၤဝဲဒၣ်တၢ်ထဲတမံၤ လၢမၤနၢၤက့ၤတၢ်လၢကဘီယူၤန့ၣ်လီၤ. မၤနၢၤက့ၤတၢ်လၢကဘီယူၤ, အခီပညီန့ၣ် တၢ်လီၢ်လၢဆှၢထီၣ်အသုးမ့ၢ်တန့ၢ်ဘၣ်န့ၣ် အဝဲနီထီၣ်ဝဲဒၣ်ကဘီယူၤန့ၣ် လဲၤစုထံလီၤဝဲဒၣ်ကျိဖးဒိၣ်န့ၣ် ကျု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 လၢ်, အဝဲန့ၣ်မ့ၢ်ဝဲဒၣ်တၢ်မၤနၢၤတခါ လၢပယီၤသုးသူဝဲဒၣ်ခဲခါအံၤန့ၣ်လီၤ. အခီပညီမၤဝဲဒၣ်ဒ်န့ၣ်န့ၣ် ခးလီၤဝဲဒၣ်ကျိဖးဒိၣ်န့ၣ် မ့ၢ်တၢ်မၤပျံၤမၤဖုး မ့ၢ်တၢ်ဟ့ၣ်ပလီၢ်ပှၤသဝီဖိသ့ၣ်တဖၣ်လၢမၤ သုမ့ၢ်ခိၣ်ကိၤ သုမ့ၢ်ကိၤဒီးသး သုမ့ၢ်ကဂဲၤဆၢထၢၣ်ထီဒါသးန့ၣ် သုကထံၣ်ဘၣ်ဒီးကျိဖးဒိၣ်ဟဲလီၤတဲာ်လၢမူခိၣ်ဒ်အံၤသ့ၣ်တဖၣ်န့ၣ်လီၤ. အခီပညီန့ၣ် ကယီတံၢ်ဃာ်ဝဲဒၣ် ကီၢ်ပယီၤပူၤကလုာ်ဒူၣ်ခဲလၢာ်လၢအခီၣ်ညါသးဖီလာ်, မၤဝဲဒၣ်လၢသုးလၢခီၣ်န့ၣ်တနၢၤဘၣ်န့ၣ် သူဝဲဒၣ်လၢကဘီယူၤအတၢ်ဒုးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး အဝဲကဟဲ control က့ၤ ကဟဲက့ၤပၢက့ၤဝဲဒၣ်တၢ်ခဲလၢာ်ခဲဆ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်သံကွၢ်သုးခိၣ်ကျၢၢ်ဘီကၠီၤဟဲ အကုာ်တၢ, အိၣ်တ့ၢ်က့ၤဒီးအကုာ်ခံဒံး ယမ့ၢ်ချုးတနံၤမး ယကတဲပၠးဂုာ်က့ၤ တမူတကိးသ့ၣ်တဖၣ်န့ၣ်လီၤ. တနံၤညါအံၤထီတစဲးဖိဝံသးစူၤ ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.